ယဆၢဂ့ၤဆၢဝါ ယပှၤကလုာ်ကညီဖိကိးဒံနီၢ်ဂၤဒဲးလီၤ. မ်သုအိၣ်ဆူၣ်အိၣ်ချ့ဒီး နၢၤဒုၣ်နၢၤဒါန့ၣ်တက့ၢ်. အဝဲမ့ၢ်ဒၣ်ယတၢ်ဆၢဂ့ၤဘၣ်သုအဒိၣ်အါလီၤ. တနံၤညါအံၤန့ၣ် ယဟဲဟံးန့ၢ်တဲဒၣ် ပ KIC တၢ်ကစီၣ်လၢအဝဲကွဲးပာ်လီၤဝဲဒၣ် တၢ်ကစီၣ်အခိၣ်တီန့ၣ်မ့ၢ်ဝဲဒၣ် KNU ဃ့ကညးဝဲဒၣ်လၢ တၢ်တဘၣ်တီၣ်ထီၣ် တၢ်ဒုးတၢ်ကစီၣ်ဒီး တၢ်မၤန့ၢ်သုကလၢၤ တၢ်ဂ့ၢ်တၢ်ကျိၤတဖၣ် လၢအီၣ်လဲပူၤချ့သဒံးတဂ့ၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်အခိၣ်တီလၢ ပ KNU ဃ့ကညးဝဲဒၣ် လၢတၢ်တဘၣ်တီၣ်ထီၣ်ဝဲဒၣ် တၢ်ဒုးအကစီၣ် ဒီးတၢ်မၤန့ၢ်ဝဲဒၣ်သုကလၢၤ တၢ်ဂ့ၢ်တၢ်ကျိၤတဖၣ် လၢအီၣ်လဲပူၤချ့သဒံးတဂ့ၤန့ၣ် မ့ၢ်တၢ်ကစီၣ်အခိၣ်တီလၢပ KNU ဃ့ကညးဝဲဒၣ်န့ၣ်လီၤ. ဒီးမ့မ့ၢ်လၢတၢ်ကစီၣ်အလၢအပှဲၤတခီန့ၣ် ပ KIC ကွဲးပာ်လီၤဝဲဒၣ်ဒ်န့ၣ်လီၤ. လါဒံၣ်စဲဘၢၣ်အသီ 20, 2021 နံၣ် KIC KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ်အပူၤ မ့ၢ်သ့ၣ်ညါလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဝဲဒၣ် ပ KNLA သုးက့ဃုဒီး သုးမီၤစိရိၤအသုးတဖၣ် အဘၢၣ်စၢၤ တၢ်ဒုးကဲထီၣ်ဒီး ပ KNLA လဲၤထီၣ်မၤန့ၢ်ဝဲဒၣ်ပယီၤသုးကလၢၤန့ၣ် တၢ်တဘၣ်တီၣ်ထီၣ်အီၤလၢအီၣ်လဲအပူၤချ့သဒံးတဂ့ၤအဂ့ၢ်န့ၣ် ဒူပျၢ်ယၤကီၢ်ရ့ၣ် တၢ်ကစီၣ်ဒီး တၢ်ဘိးဘၣ်ရၤလီၤထုးထီၣ်ပာ်ဖျါ ဃ့ကညးဝဲဒၣ်န့ၣ်လီၤ. ဒီးအဝဲစံးဝဲဒၣ်လၢ တၢ်ဒုးကဲထီၣ်ဝဲဒၣ်ဝံၤအလီၢ်ခံမ့ၢ်ဂ့ၤ, တၢ်မၤန့ၢ်ဝဲဒၣ်ပယီၤသုးကလၢၤဝံၤအခါမ့ၢ်ဂ့ၤ, ဒ်သုးဂ့ၢ်ဝီအတၢ်ရဲၣ်တၢ်ကျဲၤအိၣ်ဝဲအသိး, ဒီးတၢ်မၤလၢ KNLA တကပၤ ကဘၣ်ဆဲးမၤဝဲအိၣ်ဝဲအသိး, သုးဂ့ၢ်ဝီအတၢ်ဟူးတၢ်ဂဲၤ ဒီးသုးဂ့ၢ်ဝီအတၢ်ဟူးတၢ်ဂဲၤ တၢ်ဂ့ၢ်တၢ်ကျိၤတဖၣ် ဒီးတၢ်သ့ၣ်တဖၣ်န့ၣ် မ့ၢ်တီၣ်ထီၣ်လၢအီၣ်လဲပူၤချ့သဒံးန့ၣ် လီၤဂာ်ဒ်သိးဒီး ပသ့ၣ်ညါဝဲဒၣ် ဒုၣ်ဒါအတၢ်ကစီၣ်အဃိသတးန့ၣ် တၢ်ဖံးတၢ်မၤတၢ်ရဲၣ်တၢ်ကျဲၤလၢ ပ KNLA တကပၤ ကဘၣ်ဆဲးမၤဝဲတဖၣ် ကဲထီၣ်ဝဲဒၣ် တၢ်ကီတၢ်ခဲသ့ဝဲအဂ့ၢ်န့ၣ် လံာ်တၢ်ဃ့ကညးအပူၤန့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. ဒီးလၢန့ၣ်အမဲာ်ညါန့ၣ် တၢ်ဒုးကဲထီၣ်ဝဲဒၣ်ဝံၤအလီၢ်ခံန့ၣ် ကမျၢၢ်ပှၤဃ့ၢ်မှံဟးဖျိး ဒီးလၢအစံၣ်အိၣ်ဝဲဒၣ်လၢ တၢ်လီၢ်အဂုၤအဂၤသ့ၣ်တဖၣ် ပမ့ၢ်ပာ်ဖျါထီၣ်ဒီးဟီၣ်ခိၣ်ဂီၤန့ၣ် ခီဖျိလၢပယီၤသုးတကပၤန့ၣ် အဝဲသ့ၣ်န့ၣ် ပညိၣ်ဝဲဒၣ်လၢပှၤဃ့ၢ်မှံဟးဖျိးဖိသ့ၣ်တဖၣ် အအိၣ်သ့ဝဲအဃိသတးဒီး ပှၤဃ့ၢ်မှံဟးဖျိးဖိသ့ၣ်တဖၣ်အဂီၢ်န့ၣ် အဝဲသ့ၣ်န့ၣ် တၢ်ဘံၣ်တၢ်ဘၢတအိၣ်စ့ၢ်ကီးဘၣ်အဂ့ၢ်န့ၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ဒုးကဲထီၣ်ဝဲဒၣ်ဝံၤအလီၢ်ခံန့ၣ် ပယီၤသုးတကပၤ အဝဲသ့ၣ်န့ၣ် တၢ်ဘၣ်ဒိဘၣ်ထံးမ့ၢ်အါလံဘျီန့ၣ် ပယီၤသုးန့ၣ် အဝဲသ့ၣ်န့ၣ် ညီနုၢ်န့ၣ် သူဝဲဒၣ်ကဘီယူၤ ဒီးကွံာ်လီၤဝဲဒၣ် မ့ၣ်ပိၢ်လၢတၢ်ဒုးကဲထီၣ်ဝဲဒၣ်အလီၢ် ဒီးကွံာ်လီၤဝဲဒၣ်မ့ၣ်ပိၢ်လၢဒူသဝီအပူၤ အိၣ်ဝဲဒၣ်အသိးန့ၣ် ဒ်သိးဒီး တၢ်ကစီၣ်လၢ သုတလဲၤအသး သုတချ့ ဒီးပယီၤသ့ၣ်တဖၣ်န့ၣ် ဒ်သိးဒီးကိးတၢ်မၤစၢၤ လၢအဆိအချ့သုတန့ၢ်တဂ့ၤအဂီၢ်န့ၣ် အဝဲဃ့ကညးဝဲဒၣ်လၢ ပသုတတီၣ်ထီၣ်ဝဲဒၣ်တၢ်ကစီၣ်လၢအဆိအချ့တဂ့ၤန့ၣ်လီၤ. ဒီးအဝဲစံးအါထီၣ်ဝဲဒၣ်လၢ တၢ်ဟံးထီၣ်ဖီၣ်ထီၣ် ဒီးတၢ်မၤဝဲဒၣ် ဟီၣ်ကဝီၤတၢ်ဂ့ၢ်တၢ်ကျိၤတဖၣ် မ့ၢ်ဝံၤမးဒီး ကရၤလီၤဝဲဒၣ်တၢ်ကစီၣ်န့ၣ် ဃ့ကညးအါထီၣ်ဝဲဒၣ်န့ၣ်လီၤ. ဒီးစးထီၣ်ဖဲလၢအပူၤကွံာ် လါဒံၣ်စဲဘၢၣ် 15 သီအနံၤန့ၣ် ပယီၤသုးဃုာ်ဒီးသုးခိးကီၢ်ဆၢ လၢအမ့ၢ်ဝဲဒၣ် BGF ဒီးပ KNLA ဒီး PDF သုးပာ်ဖှိၣ်တဖၣ်အဘၢၣ်စၢၤန့ၣ် တၢ်ဒုးစးထီၣ်ကဲထီၣ်ဝဲဒၣ်ဖဲ သုးက့ဃုဟီၣ်ကဝီၤလၢအမ့ၢ်ဝဲဒၣ် လ့က့ၤကီၢ်ဝ့ၢ်သီ ဒီးသဝီလၢအအိၣ်ဘူးဖဲန့ၣ်သ့ၣ်တဖၣ်အပူၤန့ၣ်လီၤ. လၢန့ၣ်အမဲာ်ညါန့ၣ် တုၤလၢခဲအံၤတစုန့ၣ် တၢ်ဒုးကဲထီၣ်ဒံးဝဲဒၣ်ဒီး ပယီၤသုးတကပၤန့ၣ် သံဒီးဘၣ်ဒိဘၣ်ထံးအိၣ်ဝဲဒၣ်အါမးအသိးသတးန့ၣ် လီၢ်ကဝီၤကမျၢၢ်လၢအကထိန့ၣ် ဘၣ်စံၣ်အိၣ်ဝဲဒၣ်လၢ တၢ်လီၢ်လၢအကပူၤဖျဲးအလီၢ် ဒီးအဝဲသ့ၣ်န့ၣ်စံၣ်အိၣ်ဝဲဒၣ်လၢကီၢ်ကၠီၣ်တဲၣ်တကပၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢ ပ KIC ကွဲးပာ်လီၤဝဲဘၣ်ဃးဒီး KNU ဃ့ကညးဝဲဒၣ်လၢပှၤမၤတၢ်ကစီၣ်ဖိသ့ၣ်တဖၣ် လၢသုတတီၣ်ထီၣ်ဝဲဒၣ်တၢ်ကစီၣ်လၢအဆိအချ့တဂ့ၤန့ၣ် အဝဲ ဘိးဘၣ်ပာ်ဖျါဒီးရၤလီၤဝဲဒၣ်န့ၣ်လီၤ. လၢန့ၣ်အမဲာ်ညါန့ၣ် ပမ့ၢ်ပာ်ဖျါထီၣ်ဝဲဒၣ်တၢ်ကစီၣ်လၢအဆိအချ့န့ၣ် ပယီၤသ့ၣ်တဖၣ်န့ၣ် ကကိးဝဲဒၣ်စဲးကူာ် ဒ်သိးဒီးကဟဲမၤစၢၤအီၤအပှၤလၢအိၣ်လၢတၢ်လီၢ်အဂုၤအဂၤန့ၣ် ကဟဲထီၣ်မၤစၢၤအီၤ တကးဒံးဘၣ်န့ၣ် လၢပဝဲဒၣ် KNLA တကပၤန့ၣ် ပတၢ်ဘံၣ်တၢ်ဘၢတအိၣ်စ့ၢ်ကီးဘၣ် ခီဖျိလၢပတီၣ်ထီၣ်ဝဲဒၣ်တၢ်ကစီၣ်လၢအဆိအချ့ ဝံၤအလီၢ်ခံန့ၣ် ပ KNLA န့ၣ် အိၣ်ဒံးဒီးမူဒါလၢကဘၣ်ဆဲးမၤတၢ်ခါဆူညါအဂီၢ်န့ၣ် လၢအဝဲသ့ၣ်အဂီၢ်န့ၣ် တၢ်ဘံၣ်တၢ်ဘၢတအိၣ်စ့ၢ်ကီးဘၣ်န့ၣ်လီၤ. ဒီးတကးဒံးဘၣ်န့ၣ် တဘျီတခီၣ်န့ၣ် ပထံၣ်ဘၣ်စ့ၢ်ကီးလၢပ KNLA တကပၤန့ၣ် ဟူးဂဲၤဝဲဒၣ်လၢတၢ်မဲာ်ခိၣ်မဲာ်ညါန့ၣ် အဝဲတီၣ်ထီၣ်ဝဲဒၣ် တၢ်ကစီၣ်န့ၣ် လၢအဆိအချ့ ဒီးတနီၤနီၤန့ၣ် ဖဲအဝဲအိၣ်လၢတၢ်ဒုးပျီအဆၢကတီၢ်န့ၣ် ပာ်ထီၣ်ဝဲဒၣ် တၢ်ကစီၣ်လၢအီၣ်လဲၣ်ပူၤန့ၣ် ချ့သ့ၣ်ဒ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် ပ KNU လၢ သုးက့ဃုတကပၤန့ၣ် အဝဲဃ့ကညးဝဲဒၣ်လၢ ပသုတတီၣ်ထီၣ်ဝဲဒၣ်တၢ်ကစီၣ်လၢအဆိအချ့တဂ့ၤန့ၣ်လီၤ. တၢ်ကစီၣ်လၢ ပမ့ၢ်တီၣ်ထီၣ်လၢအဆိအချ့န့ၣ် လၢထံဖိကီၢ်ဖိအဂီၢ်နာ်က့ တၢ်ဘံၣ်တၢ်ဘၢတအိၣ်ဘၣ်, လၢပသုးမုၢ်ဒိၣ်တဖၣ်အဂီၢ်စ့ၢ်ကီးန့ၣ် တၢ်ဘံၣ်တၢ်ဘၢတအိၣ်ဘၣ်. အဒိၣ်အါန့ၣ် ပယီၤသ့ၣ်တဖၣ်န့ၣ် တုၤမ့ၢ်အထံၣ်ဘၣ်ဝဲဒၣ် တၢ်ကစီၣ်ဒီး တၢ်ဟူးတၢ်ဂဲၤဝဲန့ၣ် အဝဲသ့ၣ်န့ၣ် ပလီၢ်ပဒီအသး ဒီးကကိးအါထီၣ်စ့ၢ်ကီးန့ၣ် အဝဲမ့ၢ်ဝဲဒၣ် KIC အတၢ်ကစီၣ် ဘိးဘၣ်ပာ်ဖျါထီၣ်ဝဲဒၣ်လၢ ပသုတတီၣ်ထီၣ်ဝဲဒၣ်တၢ်ကစီၣ်လၢအဆိအချ့တဂ့ၤန့ၣ်လီၤ. အဃိသတးန့ၣ် လၢခံကတၢၢ်န့ၣ် ယအဲၣ်ဒိးတဲက့ၤဒံးလီၤ. ပတီၣ်ထီၣ်တၢ်ကစီၣ်န့ၣ် ပဘၣ်ပလီၢ်စ့ၢ်ကီးပသးလီၤ. မ်ပကပာ်သူၣ်ပာ်သး ဒ်ပခိၣ်ပနၢ် ဃ့ကညးဝဲအသိးန့ၣ် ပပလီၢ်ပဒီပသး လၢပပှၤသုးမုၢ်ဒိၣ်လၢတၢ်မဲာ်ခိၣ်မဲာ်ညါသ့ၣ်တဖၣ် အဝဲသ့ၣ်ကအိၣ်ဒီးတၢ်ဘံၣ်တၢ်ဘၢအဂီၢ်န့ၣ် မ်ပသုတတီၣ်ထီၣ်ဝဲဒၣ် တၢ်ဂ့ၢ်တၢ်ကျိၤလၢအဆိအချ့လၢအီၣ်လဲၣ်ပူၤတဂ့ၤ. အဝဲမ့ၢ်စ့ၢ်ကီး ယတၢ်တဲထွဲ ပ KIC အတၢ်ကွဲးအခံ တဆံးတက့ၢ်စ့ၢ်ကီးန့ၣ်လီၤ. လၢခံကတၢၢ်န့ၣ် မ်တၢ်တံတၢ်တီအကစၢ် ကစၢ်ယွၤကလဲၤတၢ်ဒီးယပှၤကလုာ်တုၤလၢ တၢ်မၤနၢၤဖီတၢၣ်တစုန့ၣ်တက့ၢ်.